ဟးလီၤနီၢ်သးဂံၢ်ဘါ လၢတဟးဘၣ်တဟးအဂီၢ်, တဂ့ၤ, ဘုဃၣ်ပတၢၢ်န့ၢ်သါ. 2 မိၤၡ့ အဆၢဒိၣ် 1 အဆၢဖိ 31 ကး, ဒီးယွၤကွၢ်အတ့လီၤတၢ်တမံၤလၢ်လၢ်န့ၣ်, ဒီးထံၣ်ဝဲလၢအဂ့ၤမးလီၤ. တဘျီန့ၣ် ဟံၣ်ဖိဃီဖိအိၣ်ဝဲတဒူၣ်န့ၣ်လီၤ. လၢဟံၣ်ဖိဃီဖိတဒူၣ်န့ၣ် အိၣ်ဝဲဒၣ်မိၢ်ပၢ်ခံဂၤ, ဒီးဖိခွါဖိတဂၤန့ၣ်လီၤ. အဝဲသ့ၣ်မ့ၢ်ဟံၣ်ဖိဃီဖိတဒူၣ်လၢအဖံးအီၣ်မၤအီၣ်လၢဝ့ၢ်ပူၤ, ဒီးအိၣ်ဒီးကျိၣ်စ့အလၢအပှဲၤန့ၣ်လီၤ. ဘၣ်ဆၣ် အဝဲသ့ၣ်အအိၣ်တၢ်ဆိးတၢ်အခီၣ်ထံးခီၣ်ဘိတခီ မ့ၢ်ဒၣ်လၢခိန့ၣ်လီၤ. အဃိ အဝဲသ့ၣ်အဘူးအတံၢ် ဒီးအဒီပုၢ်ဝဲၢ်တဖၣ် အိၣ်လၢဒူသဝီအမးန့ၣ်လီၤ. ဖဲလၢအဝဲသ့ၣ်အဖိခွါဖိအကၠိပျၢ်အနွံန့ၣ်, အဝဲသ့ၣ်အဟံၣ်ဖိဃီဖိက့ၤဟးကသုၣ်ဝဲဒၣ်ဆူအတၢ်အိၣ်တၢ်ဆိးအလီၢ်ကျဲန့ၣ်လီၤ. မ့ၢ်လၢတၢ်ဆၢကတီၢ်အိၣ်အါအဃိ က့ၤအိၣ်ဝဲဒၣ်ဒီတနွံညါန့ၣ်လီၤ. ဖဲလၢဖိခွါဖိတဂၤ အဝဲက့ၤတုၤဘၣ်ဆူအမိၢ်အပၢ်အဒူသဝီလၢခိန့ၣ်, အဝဲက့ၤထံၣ်ဘၣ်ဝဲဒၣ် စံၣ်ပျီအတၢ်ဃံတၢ်လၢာ်တဖၣ်, အဝဲသးခုဝဲဒိၣ်မးလီၤ. အဝဲလိာ်ကွဲသကိးဘၣ်ဒီးအတံၤသကိးဖိတဖၣ်လၢပျီပူၤ, လိာ်ကွဲသကိးဘၣ်ဒီးထွံၣ်ဖိတဖၣ်အဃိ, အဝဲသးခုဝဲဒိၣ်မးန့ၣ်လီၤ. အဝဲတဲဘၣ်အမိၢ်အပၢ်လၢ ယတံၤယသကိးဖိလၢသဝီတဖၣ် ဘၣ်ဆိၣ်ဂ့ၤဒိၣ်မးန့ၣ်လီၤ. အဝဲသ့ၣ်လိာ်ကွဲဘၣ်လၢတၢ်လီၢ်ဖးလဲၢ်, ဒီးအိၣ်ဒီးတံၤဖိသကိးဖိလၢအလိာ်ကွဲဒ်သိးသိးတဖၣ် အိၣ်ဝဲအါမးလီၤ. တၢ်ဘၣ်တ့တဖၣ်စ့ၢ်ကီး မ့ၢ်တၢ်လၢအမၢမုၢ်ပသးန့ၣ်လီၤ. ဖိသၣ်တဂၤအံၤ အဝဲထံၣ်ဝဲလၢကစၢ်ယွၤအတၢ်ဘၣ်တ့တဖၣ် ဟ့ၣ်အီၤတၢ်သးခု အါန့ၢ်ဒံးတၢ်လၢအထံၣ်ဘၣ်ဝဲလၢဝ့ၢ်ဒိၣ်ဝ့ၢ်ထီတဖၣ်အပူၤန့ၣ်လီၤ. ကစၢ်ယွၤစုတၢ်ဘၣ်တ့လၢပဒိးန့ၢ်တဖၣ်အံၤ အလီၢ်အိၣ်လၢပကဟံးဃာ်ဒီးဘုၣ်အီၤ ဒ်သိးအသုတလီၤမၢ်တဂ့ၤန့ၣ်လီၤ. တၢ်ထုကဖၣ်, ပၢ်ယွၤဧၢ, နစုတၢ်ဘၣ်တ့တဖၣ် မ့ၢ်တၢ်လၢအဟ့ၣ်ပှၤတၢ်သးမံန့ၣ်လီၤ. ဟ့ၣ်ပှၤတၢ်ကူၣ်သ့ ဒ်သိးပကသ့ဘုၣ်အီၤန့ၣ်တက့ၢ်. လၢခရံာ်အမံၤပဃ့နၤလီၤ. အၤမ့ၣ်. ယွၤကလုၢ်ကထါအဆၢ